ခဲကဲ တမူတကိးအိၣ်ဒီးတၢ်ကစီၣ်အဘျုးတခါ ဘၣ်ဃးလၢ ထံဆၢကီၢ်ဆၢ လၢယိၤဒီးကီၢ်ပူၤဆါထံဆၢကီၢ်ဆၢမး တၢ်ဒုးတၢ်ယၤ ဖဲမုၢ်ကီးထံၣ်တၢ်ကစီၣ်တခါလၢနဲအီနၢ်န့ၣ် အကွဲးလီၤဝဲဒၣ်တဲဝဲဒၣ် တၢ်ကစီၣ်သန့တခါလၢမ့ၢ်ဝဲဒၣ်ကီၢ်ပူၤဆါတၢ်ကစီၣ်သန့န့ၣ် ပာ်ဖျါထီၣ်ဝဲဒၣ် ကီၢ်ကၠီၣ်တဲၣ် အပှၤသုးဖိ အတၢ်ဘၣ်ဒိဘၣ်ထံး ဒီးအတၢ်သံတၢ်ပှၢ်န့ၣ် တဲဝဲဒၣ် ယိၤအသုးန့ၣ်သံဝဲဒၣ်အဂၤ 500 တဲဝဲဒၣ်, ဘၣ်ဒိဘၣ်ထံးဝဲန့ၣ် အဂၤ 1000 တဲဝဲဒၣ်, ပှၤနကနၣ်ဃီဒုး မ့မ့ၢ်လၢကီၢ်ပူၤဆါထံဖိကီၢ်ဖိသ့ၣ်တဖၣ်ဒုးဘၣ်ဒီးကစဲးဝဲဒၣ်လဲၤကူယဲလီၤ ပှၤ ထံဆါလီၤ, ထံဆါလီၤ. နမ့ၢ်ဟဲက့ၤကွၢ်လၢတၢ်မ့ၢ်တၢ်တီဒုး နကိးန့ၣ်တန့ၢ်, လၢအတၢ်ကစီၣ်န့ၣ်တဲဝဲဒၣ်ဒ်နီၤ လၢယိၤသုးန့ၣ် အတၢ်သံဝဲဒၣ်အဂၤ 500 န့ၣ် တၢ်အိၣ်လီၤတပှီၤဝဲဒၣ်လီၤတဃာ်ဒီး လၢပှၢ်ဖးဒိၣ်ပူၤန့ၣ် ပှၤလဲၤထၢထီၣ်ဝဲဒၣ်မးတလၢာ်ဒံးဘၣ်. အဝဲန့ၣ်မးယၤ ကီၢ်ပူၤဆါယၤဝဲန့ၣ် မ့မ့ၢ်လၢယိၤတကပၤဃီဒုး ပာ်ဖျါထီၣ်ဝဲဒၣ်လိၤလိၤလီၤ. 3 သီအတီၢ်ပူၤန့ၣ် တၢ်ကီၢ်ပူၤဆါန့ၣ် တၢၤလီၤဝဲဒၣ်ကျိဖးဒိၣ်ချံ ကျူကျါကျူကျါ သူဝဲဒၣ်ဒီး drone သ့ၣ်တဖၣ်န့ၣ် လၢတၢ်လီၢ်အါတီၤ လၢထံဆၢကီၢ်ဆၢန့ၣ် ယိၤန့ၣ် အသုးန့ၣ် သံပှဲၤဂၤလဲၣ် သံခွံဂၤလီၤ. ဘၣ်ဒိဝဲဒၣ် 120, ဘၣ်ဒိဝဲဒၣ် 120, မ့မ့ၢ်လၢကီၢ်ပူၤဆါန့ၣ် လၢယိၤအတၢ်တယာ်ကွၢ်န့ၣ်ဒီး ကသံဝဲဒၣ်အဂၤ ပှဲၤလဲၣ် 60 ဘျဲၣ်ဧါ, ဘၣ်ဒိဒုးတတဲဖျါဝဲဒၣ်ဘၣ် မ့ၢ်ဘၣ်ဒိပှဲၤဂၤလဲၣ် တၢ်လၢကီၢ်ပူၤဆါယီၤလံၣ်မးနီၤ, အဝဲ အကၠီၤညါလီၤတၢ်ယါန့ၣ် အဝဲတဲဖျါထီၣ်ဝဲဒၣ်ယါန့ၣ် ပှၤလၢအအိၣ်လၢထံပူၤကီၢ်ပူၤ ပှၤလၢအကဲကီၢ်ပူၤဆါထံပူၤကီၢ်ဖိသ့ၣ်တဖၣ်ဒုးဘၣ်ဒီးကသးခုဝဲရးနီၤ, တၢ်ကကျၢၤဘၣ်သးကတၢၢ်, နီၢ်ကီၢ်န့ၣ် မ့ၢ်ဝဲသ့ဧါ ပှၤလံၣ်သုလိၤလိၤလီၤ. နမ့ၢ်ဟဲက့ၤကွၢ်လၢယိၤတၢ်ကစီၣ်ဒီးတဲဝဲဒၣ်လိၤလိၤနီၤ, သံခွံဂၤ ဘၣ်ဒိ 120, ယိၤန့ၣ်တၢ်ကစီၣ်န့ၣ် တဲဝဲဒၣ်လိၤလိၤလီၤ. တကးဘၢတၢ်ဘၣ် ယိၤတၢ်န့ၣ် ယိၤတၢ်ကစီၣ်န့ၣ် တကးဘၢဘၣ်, တဲလိၤလိၤလီၤ. အဝဲအံၤ မ့ၢ်တၢ်ကစီၣ် update တခါနီၤ အလီၤနံၤယဲနီၤ, ကီၢ်ပူၤဆါန့ၣ်တၢ် နမ့ၢ်ပီဒီးဝဲဒုး နဘၣ်ချုးခိၣ်နူာ် နမ့ၢ်တချုးခိၣ်နူာ်ဘၣ်ဒုး အဝဲအီၣ်နၤ ဘၣ်ဒိဆါလီၤ. Okay.